ကဲ, တနံၤညါအံၤ, တနံၤညါပကကးဒုးအီၤဝဲဒၣ် စီၤကံကံလၢ တၢ်တခါအံၤမး တၢ်ကမူၤတခါအံၤလၢဟံၣ်ဘၣ်ဒီး တဲဒၣ် barbecue အကမူၤ, တဲလၢထီၣ်သိကရၢ်စံၣ်, ပကးဆိဖဲဆီညၣ်ဝံၤလီၤနီၤ, ယကီၢ်သးမ့ၢ်အဝံၤ ဝံၤလၢခံလၢယကမၤ ကးသးပှၤဝဲဒၣ် barbecue ကမူၤ, မ့ၢ်တဆံဘျ့ဂၤလဲၣ်. စၢ်မၤက့ၤနၤက့ၤလီၤ. နီၢ်မးအါအါ, မၤဒီး လၢထီၣ်, ထီၣ်ညၣ်မး, ထီၣ်ညၣ်ခဲအံၤမၤလၢ, တလီၤဆံးဝဲ ပယီၤပယီၤလီၤ, မၤတပၢၢ်, ပာ်ဒီးပသဲဝါကမူၤ, ကးဒီးဆၣ်တ့လၢဂၤလိၤဂၤလိၤ, မဲာ်ဝဲ ပှၤမ့ၢ်နီၤတၢ်အဃိတလၢာ်ဒ်သးလၢာ်, အဃိသးမၤနၢ်က့ၤ, မိၢ်ဆ့ၣ်နီၤတၢ်ကွဲးဒ် ဘၣ်ဟ့ၣ်အီၤ 5 dollar နီၤ, လီၤကီ ဆ့ၣ်နီၤတၢ်တူၢ် ဖူလၢ barbecue ဒ် ဆဲးဖျိ, ခဲမဲဘိ, ခဲမဲဘိနီၤ, ကဲ, ကဲ, ပကးလၢကဲနီၤ, ဆဲးလၢခဲမဲဘိ ဘဲမး ဘဲမးတကိး, အီၤဒီးစီၤထံခဲ, ပှၤတၢ်နးဝဲ, Like it? Yeah. ကဲ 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 မူတကးဟဲအီၣ်တၢ်န့ၣ်ဘၣ်န့ၣ်, ပကး barbecue တံၢ်ခဲ, ကဲ ကဲ ဘဲဒၣ် ပဝဲ တဂီၤညါအံၤ မဟါန့ၣ်ကဖးတံၢ်နၤဝဲ ပှ့ၤန့ၢ်ယၤ ထီၣ်ညၣ်တကဲးဖိဒီး ဆိတၢ်ကးအီၤ ထီၣ်ညၣ် barbecue, ထီၣ်ညၣ် barbecue ကးတချုးမုၢ်နီၤဒီး အကစၢ်ဒဲးသးအိၣ်တဆူၣ်ဘၣ် ဘၣ်ဟဲပိာ်ကၠီၤလၢ hotel လံ, ပှၤလၢပျးလၢတၢ်ဆါဟံၣ်တဘျီမး, ဒီးကဘီယူၤ ယံာ်နီၤ ဟဲက့ၤလၢန့ၣ် တၢ်ကိၢ်တၢ်ချံတဘၣ်ဂီၢ်ဘၣ်အဃိဒီး ဟဲက့ၤတုၤဆိက့လီၤန့ၣ် လၢ ဘံထူ hotel နီၤ, ကဟဲပိာ်ကၠိၤဖးတံၢ်နီၢ်ဝ့တဘျီ, ဖးတံၢ်နီၢ်ဝ့ဒီး ဟဲက့ၤတုၤဒီးဆိက့ဝဲ, အဝဲလၢ ဘံထူ hotel နီၤ, အဝဲ ဘံထူ hotel ခီၣ်ထံးန့ၣ်အိၣ်ဒီးတၢ်အီၣ်စဲးကနးမး, ဘံထူနီၤ လၢညါန့ၣ်ကိးလၢ PS hotel မး passport hotel, ပှၤဟဲမၤ passport ဖဲတၢ်လီၢ်ခံဖဲမး, ပှၤဝဲဆီတလဲဝဲဒၣ်ကဲထီၣ်လၢ ဘံထူ, လၢဘံထူလၢဖဲတၢ်မဲာ်ညါ PS န့ၣ် PS hotel တဲဝဲနီၤ, ပှၤအံၤတဲတၢ်ဆါဟံၣ်တဘျီညါအိၣ်လၢတရူးကျိာ်န့ၣ် တမူတကိး, ဖးတရူးမ့ၢ်တဘၣ်လၢနးဝဲအံၤနီၤ. International Hospital အဝဲ ကဘီယူၤအ့ၣ်အမး, ကဘီယူၤအ့ၣ်နၤ လၢန့ၣ်အတၢ်ခုၣ်မး လၢဖဲဟဲက့ၤဒီးတၢ်ကိၢ်တၢ်ခုၣ် ခဲ ခဲန weather ဆီတလဲအံၤမး အဃိန့ၣ် လဲၤဝဲဒၣ်တမၢနွံပီၢ်ခွံဆံ တပစၢ်ဖိ ကတံၤဒီးအီက့အီ ခံဘျီအဝဲ တၢ်ပှ့ၤဒိၣ်မုၢ်ဃ့ မ့မ့ၢ်လၢ ပဒိၣ်တၢ်ဆါအံၤ နအိၣ်ခိးတကဲလီၤဘၣ်. ကဲ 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 ကသူထံဘျါဘျါဖိဒီး တၢ်ဒီးကၠီၣ် မ့ၢ်ဝါ အဝဲပှၤဆါ ဟဲက့ၤတဝီညါ အီၣ်မ့ၤ အီၣ်ညၣ်ကိၢ်ဘီဝံၤဒီး တၢ်ညၣ်ဂဲၤထီလံနီၤ, လံလံ, ကဲဒီး သုထံၣ်ပာ်ဒီး 20 နၤ ပနီၤ, ဝံၤဒီးမး, တၢ်နၤ နီၢ်ပှၤကညီမုၢ်ဆဲး, ကဲ သမူသကိးတဟါညါ ဟဲကးအီၣ်တၢ်ဒီးပှၤလံနီၤ, အဝဲ ပကးအီၣ်တၢ်ဒီး ခါစဲးခါစဲးနီၤ, ပှၤမုၣ်ပှၤကးန့ၣ် ဒုးအီၣ်ဒီးအဒံးဒီးအဖိနီၤ, အဖိလီၤဒီး အဖိသဒါလၢအီၣ်ဒီး တသီၣ်တသဲလၢၤဘၣ်စ့, တတဲတၢ်ဒီးပၢ်လၢၤဘၣ်စ့, အဝဲဒီးအထွံၣ်ဒီးအထီဒီးအဒံးဒီးအဖိ, ကနၣ်နကိး ယမါသးဘိအဲၣ်ယၤမၤန့ၢ်ယၤကနၣ်, ဒီးအထွံၣ်ဖိ, ဒီးအထီဖိတပာ်ဝဲ, မိၢ်သူကွၢ်လံန့ၣ် မိၢ်သူခံပူၤကပ့ၤန့ၣ်, အံၤဒ်ပှၤကိးဖါထူနီၤ ဖါထူ, ထံထီဘီမိၢ်သးကတဲမနုၤလဲၣ်, မၤဒူသ့ၣ်တၢ်န့ၣ်, ကးထီၣ်ညါစဲးပၢလီၤဒီး, အဝဲကလီၤဝါမိၢ်ဟဲသးဖးဒိၣ်ဟဲ, မိၢ်ဟဲသး, အကဘီဘီလၢ်လၢ်ကျဲ, ဘဲရၣ်တကိး, ထံထီဘီ, တနံၤညါအံၤ brother ပူၤယူၤစ့တဂၤဒီး ပှၤလဲၤတဲလၢတၢ်ဆါဟံၣ်တပံၤဧါ, တၢ်နါလီၤ, အနီၢ်သးကးအီၤ ပူၤယူၤမဟါက ပူၤယူၤတချုးလီၤဒီး ဟဲက့ၤလၢနီၣ်ဝ့ဒီးဆိက့လီၤဒီးပှၤ, တဲမ့ၢ်ပှၤနီၣ်ဝ့ဘၣ်လဲၣ်, ဟဲက့ၤဃုဆိက့လီၤ, ဟဲက့ၤဃုဆိက့နီၤ, အဆိက့န့ၣ်မ့ၢ်ပှၤကွၢ်ထွဲအိၣ်ယဲဆိကမိၣ်န့ၣ် ဝဲဒၣ်ကအိၣ်ဝဲနီၤ အါဂၤအါဂၤ, ဒ်သိးလၢယသ့ၣ်ညါသးလၢပှၤကွၢ်ထွဲအိၣ်မး, တဟါညါအံၤ, ယမၤန့ၢ်တၢ်ဂီၤမူလၢယ brother ပူၤယူၤအဂီၢ်တစဲးမး, အကစၢ်ဒ်ဟဲအီၣ်ဝဲတကဲဘၣ်မး, အဝဲမ့ၢ်ဟဲက့ၤန့ၣ် တသးပ့ၤနီၣ် ယ family နီၤ ဟဲဟးတကိး, အံၤအမိၢ်ကဟဲက့ၤဒံး, အမိၢ်ဟဲက့ၤတုၤလါ December ထီၣ်တသီ အမိၢ်ဒီးအ family ကဟဲက့ၤလီၤ, မ့ၢ်ဟဲက့ၤန့ၣ် ကတိၢ်ဒီးနီၢ် happy မး တဲဝဲဒၣ် နီၢ် happy နီၤ, ပူၤထံထီဘီ, happy ဘျီညါတဲကလီၤဝါဘၣ်အါထီၣ်လံ, ကနၣ်, မၤဒီးကုတခါ ကုခါမး ဘျီပၢလီၤဒီး barbecue အကမူၣ်ခါမး, နဆိကမိၣ်သးကးလၢ barbecue လၢအဂၤတမံၤဒီး အကဲထီၣ်လၢ ကကဘျီဘဲအံၤလီၤ ကဲထီၣ်အံၤလၢကက, ဘီရီလီၤ, ထါဝံၤနၤဝဲနီၤ, ကနၣ်, ဝါတမူတကိးလံ, ဘီရီလီၤဝဲနီၤ, ကနၣ်, စွဲဘၣ်မၤဒီး น้ำจิ้ม တကဲး, ဘၣ်မၤဒီး น้ำจิ้ม တကဲး, ဝံၤ, Oh my goodness လီၤဝဲ, တၢ်တမီၢ်ဒ်ဖးဝံၤဝဲ, Oh my God, come on bro, you see, oh wow လီၤဒံး, ပၢလီၤမး အဝံပၢလီၤ, ခဲကဲတမူတကိးဟဲပကအိၣ်တကိးဒၣ် သးဒီး ကလီၤဝါမိၢ်သးဖးဒိၣ် ကနၣ်, Come on. မ့ၢ်လီၤခီမ့ၢ်, တဟဲဘၣ်, ကးလီၤမး, တၢ်တူၢ်အီၣ်လီၤ. ကဲ လၢဝ့ၢ်မဲဆီးကါကျဲခိၣ်ဒီးန့ၣ် လဲၤပိာ်ကၠိအံၤ brother ပူၤယူၤစ့နၤ, ကစၢ်ဒၣ်သးအီၣ်မ့ၢ်တဝံၤဘၣ် အဲၣ်ဒိးတဃုအီၣ် 20 ဃီဒီတစဲးဖိမးန့ၣ်လီၤ, တဲလၢအီၣ်တၢ်ကးတယၤလဲၤတပ့ၤ, လၢမဲဆီးကါကျဲခိၣ်နၤတကးလီၤ, ထဲကလီၤသူကလီၤဝါလၢလဲၣ်ဒီး ဘျိးလီၤမၤပ့ၤ, ပှၤ sushi sushi တလိၣ်တဆံနၤတကးလီၤ, ပှၤဆါလီၤ, တဟါညါအံၤဒီး လၢတၢ်တပာ်သးဝံၤန့ၣ် ဟဲကတုၤတၢ်လၢမဲဆီးလံနၤ, လၢ sushi, sushi ကလဲာ်တခါ ဖဲတၢ်စဲးခံတစဲးဖိ, sushi တစဲးဖိနၤ, တမၤလၢလၢ คนละครึ่งได้ไหมจ๊ะ တၢ်သူတၢ်သၣ်တၢ်ဒီးတၢ်လၢဝဲနၤ လၢခါ နကွၢ်ထိၣ်ပဝံဒံၣ်ချီတၢ်န့ၣ်မး, ချီဝံၤလီၤကးဝဲ, လၢနခါ မိၢ်လၢမံၤယါ လၢမဲဆီးကၠိခီၣ်ထံး, ဟံးအီၤပအံၣ်ဆီညၣ်ကး sushi နီၤ ဒီဒူၣ်, ထံထံဘိတ့ၢ်က့ၢ်ဝဲ, အတၢ်ကလဲၣ်, ဖးဖးယၤန့ၣ် ပှၤကဖးဖးဝံၤနီၤ, Oh my God, တၢ်န့ၣ် bus ကါလဲၤထီၣ်လၢဘီကီးလံ တကီးဝဲလီၤ, လၢဝ့ၢ်မဲဆီး ခဲလၢမဲဆီးလၢတကပီၤတဒိၣ်, လါ December ဒ်ဖဲ Christmas ဒ်ကပီၤဒီဘ့ၣ်, ဝဲဆိကမိၣ် James Bond န့ၣ် လၢခိၣ် James Bond ကၠီဒိၣ်န့ၣ်တကီး, James Bond ကၠီဒိၣ်လၢပျၢၤ, အဝဲမ့ၢ်ကလၤအိၣ်လံ, ထံထီဘီ အပၢ်ဟးဒီး ထိၣ်ကီၢ်ဖးဟးဟဲက့ၤကၠီၣ်ဒီးလံ, တၢ်န့ၣ်ပဒ့ခွါပယူၤစ့ ပှ့ၤန့ၣ် ကထံၣ်ပိာ်ထံၣ်မးလၢခဲ တကူ 10 ကူ 10 နီၤ, ကဲမၤလီၤဒံး မၤလီၤဒံး, မၤလၢ sushi, sushi အီၣ်လၢပှၤ, အီၣ်လၢပအံၣ်ဧါ, ပအံၣ်တဘၣ်ပကိး, ပအံၣ်ပအံၣ်, ယဲ, ပှၤတနံၤညါ, ကးအီၤဒီးတဲပယူၤစ့ဟဲတချုးဧါ, မ့ၢ်လဲၤထွဲလၢဆ့ယိၤ, လဲၤထွဲလၢဆ့ယိၤလီၤ, ခီဒံး ပှၤမၤသ့တခါ, ထီဘီ, ပ့ၢ် TV ဒီးန့ၣ် sushi ခီဒံး အီၣ် sushi တနီၤ ပှၤအီၣ်ခီပက့ၤတနီၤပှၤ, ထံထီဘီန့ၣ် ခိၣ်တၢ်ခံ, တၢ်ခဲအံၤ တၢ်ညၣ်ခဲအံၤဝံၤမး, sushi, တၢ်ညၣ်လၢမၤန့ၢ်ဖိသဒါအံၤ, ပှၤထံထီဘီ, ဆ့ၣ်နီၤဖဲ ဆ့ၣ်နီၤဖဲ, လီၤဝဲဒၣ်အိၣ်ပဆ့ဝဲ, ပၢ်ကွၢ်က့ၤကိးဂၤဒဲးလီၤ, ထံထီဘီလၢခါန့ၣ်ကဲဝဲဒၣ် ထီၣ်ညၣ်ဘိၣ်ဆံး, ဘိၣ်ဆံးဟီၣ်ဒီးတကး ဘဲနီၤ, ကဲတမုၢ်ကီးဝဲ, ကဒံဒါအီၣ်ဘၣ်ဒီးလံ, မ့ၢ်တုၤလၢ November December တမုၢ်ကီးဟဲက့ၤ, ပှ့ၤဒီးအဖိလၢတၢ်လၢ, အီၣ်ဘၣ်တကဲဘၣ်န့ၣ်, အဝဲ family နီၤ, လၢခံဒီး, ဟဲက့ၤအီၣ်တကီး တကဲတမှဲလၢ, ပအံၣ်မ့ၢ်မတၤဒၣ်အီၣ်လီၤန့ၣ် ကဲပြဲကဲပြဲကဲပြဲပှၤ, အဝံၤလၢကထံၣ်ပိာ်ထံ, ကထံၣ်ပိာ်ထံ sushi, တပူ 10 တပူ 10, ကထံၣ်လၢဒဲးလီၤခံအိၣ်ဒီဒူၣ်စဲးတအိၣ်လၢမၤတဘၣ်, ဘၣ်အံၤပၢဆံးနီၤ, နီၤလီၤ, ဂၤလိာ်ဂၤလိာ်, ပၢ်မုၣ် နီၤ, အပၢ်, ပၢ်အီၣ်လၢပာ်ဒီး cheese တခါ, ပာ်စံးဒၣ်လံ, ပာ်လၢတဒီးဟါ, ပာ်တဒီးပၢ်, မၤလၢလၢ, တခါထံၣ်, တမူတကိးနီၤ တၢ်အံၤဒၣ်, မ့ၢ်လီၤမး, ယပၢ်မ့ၢ် အမဲရကၤ, sushi ဆဲးဒီဒူၣ်, တလိၣ်ယဲၢ်ဘၣ်, မၤတၢ်သ့လီၤ လၢကီး လိၣ်ယဲၢ်ဘၣ်ယဲၢ်ဘၣ်ယဲၢ်ဘၣ်, အီၣ်ဘဲလီၤ, ပကဲလၢပအံၣ်ဒီးဆီညၣ်ကးလီၤ, ကဲတကိးပဟံးအီၣ်ဝဲဒၣ်, ကထံၣ်ပိာ်ထံဂၤ ယဟဲက့ၤဟံးသးမနီၤ Okay, သးပ့ၤနီၣ် yes, wait, ပှၤနကတဝံၤတပှၤတဲ, ယဟံးဒီးဒွးအံၤဖိအဂၤကမၣ်လၢပှၤ ခံလွံၢ်ဃုဒွးကမၣ်တဲ ဘျီဒီမါခံတကိးခံဂၤမး ဘၣ်လံပှၤ, မၤတပ့ၤဘၣ်, မ့ၢ်အီၣ်လၢပယီၤမနုၤကိညါမး, မၤသူထီၣ်မုၢ်ဂၤဒီးပှၤ ငါလံ, အစံးတပျဲၤဒီးမ့ၢ်သး, ပကတဲတၢ်တအိၣ်လီၤပီန့ၢ်ဆူၣ်လီၤ, ကဲတၢ်ဘျုးတၢ်ဖှိၣ်နီၤ တမူတကိးနီၤ God bless you ယွၤဆိၣ်ဂ့ၤသု အိၣ်ဆူၣ်အိၣ်ချ့.